နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်နီၤ, တနၤညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, တထီလၢကဲဆီဘၣ်. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ KIC ကညီအတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး KIC ကွဲးလီၤဝဲဒၣ်အခိၣ်တီဒ်အံၤ, တဲဝဲဒၣ်လၢ ဃိၣ်သၢဖျၢၣ်ဝ့ၢ်ပူၤ တၢ်ခးသံသုးကီၣ်ကး အသုးရ့ၣ်ခိၣ်ခံတဂၤ, ဃိၣ်သၢဖျၢၣ်ဝ့ၢ်ပူၤ တၢ်ခးသံသုးကီၣ်ကး အသုးရ့ၣ်ခိၣ်ခံတဂၤ, ပှၤလၢအသံန့ၣ် အလီၢ်အလၤမ့ၢ်ဝဲဒၣ် သုးရ့ၣ်ခိၣ်ခံန့ၣ်လီၤ. ဒီးဘၣ်တၢ်ခးသံအီၤ လၢဃိၣ်သၢဖျၢၣ်အဝ့ၢ်ပူၤန့ၣ်လီၤ. တၢ်လၢနမံၤထီၣ်လၢပယီၤဒုးလီၤတံၢ်လီၤ, နဒုၣ်နဒါန့ၣ် ခါခါအံၤ တမ့ၢ်ပှၤကညီတဖုလၢၤဘၣ်. မ့မ့ၢ်လၢညါလၢညါနံၣ်လၢဆံန့ၣ်ဒုးလီၤတံၢ်လီၤ, နဒုၣ်နဒါန့ၣ် မ့မ့ၢ်လၢအံၤတကပၤဒုးကအိၣ်ဝဲဒၣ်ပှၤကညီတဖုလီၤ. ဘၣ်ဆၣ်နာ်က့ခါခါအံၤခီန့ၣ်ဒီးတၢ်အဖုအါနီၤ ပှၤကညီဘၣ်န့ၣ် အိၣ်သၢဖုဖုလွံၢ်ဖုဖုဖဲန့ၣ်န့ၣ်, အဃိသတးဒီးန့ၣ် ဝံၤဘျီန့ၣ် တကးဒံးဘၣ် အါထီၣ်ကဒီးပယီၤလၢအကိးလိာ်သးလၢ PDF သ့ၣ်တဖၣ်ကဒီး, အန့ၣ်တဒူၣ်န့ၣ်အိၣ်ရၤထုးလၢကဲဆီ, တၢ်လီၢ်ဘၣ်တတီၤတီၤန့ၣ် အိၣ်ခံဖုသၢဖုလွံၢ်ဖု, အဃိသတးဒီးန့ၣ် အဝဲအံၤ ပှၤသ့ၣ်တဖၣ်န့ၣ် ထဲလၢအထီဒါကဒါက့ၤဝဲ ပယီၤသုး ပယီၤပဒိၣ် ပယီၤပှၤမၤတၢ် ပယီၤပၢၤကီၢ်သ့ၣ်တဖၣ်လဲၤလဲၤလီၤ. အဃိသတးဒီးန့ၣ် ဘၣ်တၢ်ခးသံအီၤန့ၣ် မ့ၢ်ဖဲလဲၣ်တဒူၣ်လဲၤခးသံအီၤန့ၣ် ယဆိကမိၣ်သးဒီးတၢ်ဂ့ၢ်ဝဲအံၤ နဃုသ့ၣ်ညါအီၤကကီတစဲးဖိန့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီ လၢ KIC ကွဲးလီၤဃာ်ဝဲဒၣ် မုၢ်နံၤမုၢ်သီခီန့ၣ်ဒီး ကွဲးလီၤဝဲဖဲတၢ်တနံၤညါအံၤလီၤ. November 23 သီ 2023 တၢ်ကစီၣ်န့ၣ် ကွဲးကဒီးဝဲဒၣ်ဖဲ တၢ်ကစီၣ်ခိၣ်တီအဖီလာ် တဲဝဲဒၣ်ဒ်အံၤ, လၢကညီကီၢ်စဲၣ် နိၣ်တကီကီၢ်ဆၣ် ဃိၣ်သၢဖျၢၣ်ဝ့ၢ်ပူၤ, ဖဲတနံၤအံၤ လါ November 23 သီ ဂီၤခီ 9 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် တၢ်ခးသံဝဲဒၣ်သုးကီၣ်ကးအသုးရ့ၣ်ခိၣ်ခံ, သုးခိၣ်ဒိၣ်ဖိအ့ဆါ အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. ပှၤဝဲအံၤအလီၢ်အလၤမ့ၢ်ဝဲဒၣ်သုးခိၣ်ဒိၣ်ဖိ, ကဲဝဲဒၣ်သုးရ့ၣ်ခိၣ်ခံ အမံၤဝဲဒၣ်လၢအ့ဆါ, တမ့ၢ်အ့ၣ်ဆါဘၣ်. အဝဲန့ၣ် ဘၣ်တၢ်သ့ၣ်ညါဝဲဒၣ် ဘၣ်တၢ်ပာ်ဖျါဝဲဒၣ် လၢလီၢ်ကဝီၤကမျၢၢ် ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်တၢ်ခးသံအီၤဖဲတနံၤညါအံၤ ဂီၤခီ 9 နၣ်ရံၣ်ဃၣ်ဃၣ်န့ၣ်လီၤ. အဃိသတးဒီးန့ၣ်ဒီး မၤက့ၤတဘၣ်လၢၤဘၣ် ဒ်သိးယတဲဖဲအပူၤကွံာ်မုၢ်ကၢၤန့ၣ်လီၤ. အသုဝဲသ့ၣ်တဖၣ်န့ၣ်ဒီး လီၤဆီဒၣ်တၢ်သုးကီၣ်ကးပယီၤသုးသ့ၣ်တဖၣ်အံၤ အဒုၣ်ဒါအိၣ်အဖုရၤလၢကဲဆီ, အဃိန့ၣ်ဒီး မၤတဘၣ်ဘၣ်, ပှၤမ့ၢ်တချုးအီၤတပၤ ပှၤကချုးအီၤတပၤ, အဖုအါတလၢကကန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, သုးရ့ၣ်ခိၣ်ခံ သုးခိၣ်ဒိၣ်ဖိအ့ဆါ လၢတၢ်ခးသံအီၤအံၤ မ့ၢ်ဝဲဒၣ် ကီးတရံး ခီၣ်သုးရ့ၣ် ခလရ 97 ဒီးတကတီၢ်ဃီ ဖဲအမူဒါလီၤဘၣ်လၢဃိၣ်သၢဖျၢၣ်အံၤအခါတဂီၤအံၤ ဘၣ်တၢ်ခးသံအီၤဒ်အံၤလီၤ. အဂ့ၢ်န့ၣ် သ့ၣ်ညါဘၣ်လၢဟီၣ်ကဝီၤကလုာ်ဒူၣ်တၢ်ပၢဆှၢသုးကရူၢ်အအိၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး တဲဝဲဒၣ်လၢဟီၣ်ကဝီၤ ကလုာ်ဒူၣ်တၢ်ပၢဆှၢသုးကရူၢ်အအိၣ်, ခီပညီန့ၣ်ဒီး မ့ၢ်ဖဲလဲၣ်တဖုလဲၣ်ဒုးတကွဲး လီၤတံၢ်လီၤဆဲးဝဲဒၣ်ဘၣ်. ဘၣ်ဆၣ်နာ်က့ဒီး ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်န့ၣ်လီၤ. ခီပညီမ့ၢ်ပှၤလၢအထီဒါပယီၤသုးသ့ၣ်တဖၣ်န့ၣ်လီၤ. အတၢ်ပာ်ဖျါန့ၣ် သုးခိၣ်ဒိၣ်ဖိအ့ဆါအံၤန့ၣ် တဲဝဲဒၣ်လၢ အဝဲ အထံၣ်အခံ အသုးခီၣ်ထံးခီၣ်ဘိန့ၣ်ဒီး မ့ၢ်ဝဲသုး ခီၣ်သုးရ့ၣ် ခလရ 97 အဝဲန့ၣ်ဒီး မ့ၢ်ဝဲဒၣ်အသုးအခီၣ်ထံးခီၣ်ဘိန့ၣ်လီၤ. ဘၣ်တၢ်ခးသံကွံာ်အီၤ ဒီးပမ့ၢ်ဘၣ်ကွၢ်ကဒါက့ၤ အဝဲဒၣ် မ့ၢ်တကဲသုး မ့ၢ်တကဲသံၣ်ဘၣ် ယဆိကမိၣ်သးန့ၣ်ဒီး ဘၣ်တဘၣ်တသံဘၣ်ဒံးဘၣ်. အတၢ်အိၣ်မူန့ၣ်ဒီးကလဲၤဝဲဒၣ်ဒ် ခါဆူညါဒံး ခီဖျိလၢအဝဲဒၣ်ကဲသုးကဲသံၣ်အဃိသတးဒီး ဒီးတခါဒံးက့ၤ ဟဲလီၤဘၣ်ကဒီးမူဒါလၢထံဆၢကီၢ်ဆၢဘျီဒီးတၢ် ဒီးပဝံၤဝဲဒၣ်ဖဲဖဲန့ၣ်န့ၣ် လၢတၢ်လီၤဘၣ်ယိၣ်လၢအသုဝဲသ့ၣ်တဖၣ်အဂီၢ်ကျါလီၤ. ဒီးတၢ်ပှၤတဲလံ ဟးထီၣ်ကွံာ် ဟဲတဂ့ၤ မၤတဂ့ၤ အီၣ်တဂ့ၤ ဒီး မၤတဘၣ်က့ဘၣ်. တၢ်အမူအဒါအိၣ်လၢကဘၣ်မၤဝဲဒၣ်ဒီးကဘၣ်မၤလီၤ. ဒီးယဆိကမိၣ်သးလၢတၢ်ကပာ်မူပာ်ဂဲၤအီၤ အနံၤအသီအိၣ်ဒၣ်တၢ်ပှဲၤန့ၣ်လီၤ. မၤတဘၣ်ဘၣ်သံလံနီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဟီၣ်ကဝီၤတၢ်ပၢဆှၢသုးဖိတဂၤစံးဝဲလၢ သုးကီၣ်ကးအသုးရ့ၣ်ခိၣ်ခံအ့ဆါန့ၣ် တၢ်ခးသံအီၤဖဲတဂီၤညါအံၤ အလဲၤတံၢ်ခိၣ်လၢတၢ်တံၢ်ခိၣ်ကျးလီၢ်ဘျီ တၢ်ခးသံအီၤလီၤ. အဝဲန့ၣ် အလဲၤဖဲန့ၣ်မးမးလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ယဆိကမိၣ်သးပှၤတဂၤအံၤ ဘၣ်တဘၣ်န့ၣ် ပှၤကအိၣ်ခိးကွၢ်အခီၣ်ခါဖးယံာ်လံ. ဘၣ်မနုၤဃိသးလဲၣ် တၢ်ကစီၣ်တဲဝဲဒၣ်လၢ ဆါအံၤတဖျၢၣ်ဃီလၢအဝဲသုးခိၣ်အ့ဆါလဲၤတံၤခိၣ်န့ၣ်ဒီး အလဲၤတံၤခိၣ်ဖဲန့ၣ်မးမးလီၤ. အခီပညီန့ၣ်ဒီး ဒ်ညီနုၢ်အသိး လဲၤဝဲဒၣ်ဖဲန့ၣ် အခီပညီမ့ၢ်အဲၣ်ဒိးဘှီဘၣ် မ့ၢ်အဲၣ်ဒိးမၤဂ့ၤထီၣ်အခိၣ်တဘျီလၢ်လၢ်ဒီး လဲၤဝဲဒၣ်ဖဲဆါတဖျၢၣ်န့ၣ်လီၤ. ဒီးယဆိကမိၣ်သးကမ့ၢ်ဝဲဒၣ်တၢ်ကွၢ်ဟုၣ်ကွၢ်စူၣ် ပှၤလၢအကွၢ်ဟုၣ်ကွၢ်စူၣ်သ့ၣ်တဖၣ်န့ၣ် ကသ့ၣ်ညါဝဲဒၣ်လီၤတံၢ်လံ ပှၤဝဲအံၤဆါလၢအဂၤဒ်တလဲၤဘၣ်, မ့ၢ်ဟူးထီၣ်ထီၣ်ဒီးလဲၤဆါတဖျၢၣ်န့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢဘၣ်တၢ်သ့ၣ်ညါလီၤတံၢ်လီၤဆဲးဒ်န့ၣ်ဘျီန့ၣ်ဒီး ယဆိကမိၣ်သးလၢတုၤမ့ၢ်လၢ ပှၤသ့ၣ်တဖၣ်န့ၣ် အတၢ်ဆၢကတီၢ်ဘၣ်ဘျီန့ၣ်ဒီး လဲၤအိၣ်ခိးတရိးဝဲဒၣ်အခိၣ်ဝံၤဘျီန့ၣ်ဒီး မၤသံကွံာ်ဝဲဒၣ်န့ၣ်လီၤ. အဝဲန့ၣ်ဒီးပှၤလၢအပာ်ဖျါထီၣ်တၢ်တဂၤန့ၣ်ဒီး အဝဲတဲပျးဝဲဒၣ် ပှၤမၤတၢ်ကစီၣ်လၢ KIC တကပၤဒ်န့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ဃိၣ်သၢဖျၢၣ်ဝ့ၢ်ပူၤအံၤ သုးကီၣ်ကးအပှၤဃုာ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီတၢ်မုာ်တၢ်ခုၣ်ကီၣ်ကး PC, သုးခိးကီၢ်ဆၢ BGF, တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA, ဒီးတလၢၤဖီၣ်စုကဝဲၤကရူၢ်သ့ၣ်တဖၣ်ဟူးဂဲၤဝဲဒၣ်န့ၣ်လီၤ. ခံခူၣ်ဘးလီၢ်ယၤဝဲအံၤနီၤ ဃိၣ်သၢဖျၢၣ်အဝ့ၢ်တဖျၢၣ် ထဲဝ့ၢ်တဖျၢၣ်အံၤအပူၤန့ၣ် တဲဝဲဒၣ်ပှၤလၢအဟူးဂဲၤန့ၣ် သုကနၣ်ကွၢ်ပယီၤ ဝံၤဘျီန့ၣ် KNLA, ဝံၤဘျီန့ၣ် ကညီတၢ်မုာ်တၢ်ခုၣ်ကရၢ PC, ဝံၤဘျီန့ၣ် BGF သနာ်က့ပာ်လၢပှၤကျါက့ၤ ဖဲန့ၣ်န့ၣ် ဝံၤဘျီန့ၣ်တကးဒံးဘၣ် တဲဝဲဒၣ် DKBA တၢ်ဘၣ်ဘျုး democracy သုးမုၢ်ဒိၣ်, ဝံၤဘျီန့ၣ် ဃုဖုတဖုန့ၣ် တလၢၤဖီၣ်စုကဝဲၤကရူၢ် အအံၤန့ၣ်တပာ်ဒီး PDF ဒံးဘၣ်အီၤပှၤတဂၤ ပှၤလၢဟူးဂဲၤဖးန့ၢ်ဖဲန့ၣ်န့ၣ် အဝဲဒၣ်ခိၣ်ဆၢၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဃုဖု တဲတန့ၢ်ကလာ်လၢဝ့ၢ်တဖျၢၣ်န့ၣ်အပူၤ, ဒီးတၢ်အံၤမ့ၢ်မတၤခးသံလဲၣ်တယာ်က့ၤတဘၣ်လၢၤဘၣ် BGF ဒုးတမ့ၢ်ဘၣ် ယဆိကမိၣ်သး ပှၤသ့ၣ်တဖၣ်န့ၣ် တၢ်မၤသကိးဒီးပယီၤဒီး ကခးသံပယီၤဒုးလဲၤသးတသ့ဘၣ်ကါ မ့မ့ၢ်လၢ PC သနာ်က့မၤက့ၤဘၣ်ပၠးလဲၣ် တၢ်တအိၣ်အံၤတၢ်တမၤတၢ်ဒုးတၢ်ယၤဘၣ် ဒ်သိးဒီးပသ့ၣ်ညါအသိးဒီး အဝဲမၤဝဲဒၣ်လၢအမုာ် မၤဝဲဒၣ်လၢအခုၣ်တကပၤလီၤ. မ့မ့ၢ်လၢ DKBA ခီန့ၣ် ပတဲတသ့ဘၣ် DKBA သနာ်က့ နအိၣ်ဒီးအမုာ်ဒီးပယီၤဒီးတဖု အတမုာ်ဘၣ်ဒီးအိၣ်ကဒီးတဖုယ့ၤ အဃိသတးတယာ်တဘၣ်ဘၣ်. မ့မ့ၢ်လၢ KNLA ဒုးပတဲတသ့ဘၣ် တၢ်တဖုန့ၣ် အဃိသတးန့ၣ်ဒီး ပာ်ဃာ်ဒီးတလၢၤတဖု တဲဝဲဒၣ် တလၢၤတဖုန့ၣ် ဘၣ်ယၤအမၤတၢ်ပတုာ်တၢ်ခးဒီးပယီၤက့ၤ အဃိသတးဒီးတမ့ၢ်ဘၣ်ကါ တလၢၤ တမံၤဂ့ၤတလၢ်ဂ့ၤဒီး ဝ့ၢ်တဖျၢၣ်အပူၤန့ၣ် ပှၤဟူးဂဲၤတစှၤနံၣ်တဃုဖုဘၣ်. မ့ၢ်ဒွးဒီး PDF ဒုးကအိၣ်နွံဖုဃိးဖုလၢန့ၣ်ညါ ယဆိကမိၣ်သးဒ်န့ၣ် အဝဲန့ၣ်ဒီးတဲဝဲဒၣ်လၢပှၤလၢအဟူးဂဲၤ ပှၤလၢအအိၣ်ဖဲန့ၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဘၣ်ဃးတၢ်ခးသံသုးကီၣ်ကးအသုးရ့ၣ်ခိၣ်ခံတၢ်ဂ့ၢ်အံၤ မ့ၢ်ကရူၢ်ကရၢဖဲလဲၣ်တဒူၣ်အတၢ်မၤလဲၣ်န့ၣ် တၢ်ထုးထီၣ်ပာ်ဖျါဝဲတအိၣ်ဒံးဘၣ်. ဒီးဒ်န့ၣ်အသိး ပ KIC ကညီတၢ်ကစီၣ်စ့ၢ်ကီး ပာ်ဂၢၢ်ပာ်ကျၢၤဝဲလီၤလီၤဆီဆီတန့ၢ်ဒံးဘၣ်န့ၣ်လီၤ. ဒီးလီၤတံၢ်လီၤ ပာ်ဂၢၢ်ပာ်ကျၢၤသ့ဒံးဝဲလဲၣ် ပှၤတဂၤတၢ်တၢ်လီၤတံၢ်တၢ်လီၤဆဲးမ့ၢ်တအိၣ်ဘၣ် နပာ်ဂၢၢ်ပာ်ကျၢၤတၢ်တၢ်ဂ့ၤ ဟဲထီၣ်ကးဆးကျးဒါထံၣ် အဝဲန့ၣ်ကဲထီၣ်နီၢ်ကဲးဘၣ်အဝဲန့ၣ် ရၤလီၤကြီတၢ်ကစီၣ်တၢ်ဘၣ်ဘျီမ့ၢ်ဆှးယ့ၤ မ့ၢ်ကမူးမ့ၢ်ကမၣ်သးကါန့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢဘၣ်ဃးဒီးမ့ၢ်ဖဲလဲၣ်တဖု အတၢ်ဖံးအတၢ်မၤလဲၣ်ဒုး တသ့ၣ်ညါဘၣ် ပှၤတဟဲထီၣ်တူၢ်လိာ် ပှၤတဟဲထီၣ်အၢၣ်လီၤနီတဖုဘၣ် ယၤလီၤ ယၤလီၤ ယခးသံလီၤကါန့ၣ်တအိၣ်နီတဖုဒံးဘၣ်. ယဆိကမိၣ်သးမ့မ့ၢ် PDF တၢ်မၤဒုး အါတက့ၢ်တဲဖျါဝဲဒၣ် တၢ်တအူန့ၣ် အတဲဖျါတၢ်လီၤ. လၢဝ့ၢ်တကူၣ်ပူၤနာ်က့ ဒိသံပယီၤခိၣ်ပယီၤနၢ် ပှၤခိၣ်ပှၤနံၤဒိၣ်သၣ်သွါသ့ၣ်တဖၣ်ဝံၤထုးထီၣ်လံာ်ပာ်ဖျါယၤလီၤ တဲဝဲပှၤဘူၣ်တၢ်ဂ့ၤမး. အဃိသတးန့ၣ် ယဆိကမိၣ်သးဘၣ်တဘၣ်တမ့ၢ်အသုဝဲသ့ၣ်တဖၣ်အတၢ်မၤဘၣ် ဘၣ်ဆၣ်နာ်က့ပတဲတသ့ဘၣ်. မ့မ့ၢ်လၢလီၢ်လီၢ်ဆဲးခါခါအံၤန့ၣ်ဒုး ပှၤတအၢၣ်လီၤဝဲဒၣ်နီတဖုဒံးဘၣ် လၢအကဲဝဲဒၣ်အသုဝဲသ့ၣ်တဖၣ်အတၢ်ဖံးတၢ်မၤ. အဃိသတးန့ၣ် KIC တဲဝဲဒၣ်လၢ အဝဲတၢ်ကစီၣ်သနာ်က့ ပာ်ဂၢၢ်ပာ်ကျၢၤဝဲဒၣ် လီၤလီၤဆီဆီတန့ၢ်ဒံးစ့ၢ်ကီးဘၣ်န့ၣ်လီၤ. လၢအကတၢၢ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ လၢဃိၣ်သၢဖျၢၣ်ဝ့ၢ်ပူၤ ဖီၣ်စုကဝဲၤလၢတၢ်တသ့ၣ်ညါအမံၤတဖၣ် ခးသံဝဲဒၣ်သုးကီၣ်ကးဒီးအပှၤ ဆီၣ်ထွဲအဝဲသ့ၣ်တဖၣ်အံၤ ကဲထီၣ်အသးအိၣ်ဝဲဒၣ်န့ၣ်လီၤ. အဃိသတးန့ၣ် တဲဝဲဒၣ်လၢဝ့ၢ်တဖျၢၣ်အပူၤအံၤ ပှၤဖီၣ်စုကဝဲၤလၢတၢ်တသ့ၣ်ညါအမံၤဘၣ်သ့ၣ်တဖၣ် ဒ်သိးယတဲမုၢ်ကီၢ်န့ၣ် အိၣ်အဖုရးတလၢလၢကဲဆီန့ၣ် ပှၤသ့ၣ်တဖၣ်အံၤ တဲဝဲဒၣ် ခးသံဝဲဒၣ်သုးကီၣ်ကးအပှၤ ဒီးပှၤလၢအဆီၣ်ထွဲသုးကီၣ်ကးသ့ၣ်တဖၣ်န့ၣ် ကဲထီၣ်အသးအိၣ်ဝဲဒၣ်န့ၣ်လီၤ တဲဝဲဒၣ်ဒ်န့ၣ်. ဒီးမ့ၢ်လီၤတၢ်တခါအံၤ အဃိသတးန့ၣ် မ့ၢ်မတၤခးသံမတၤခးသံလဲၣ်ခီ တဘၣ်တၢ်သ့ၣ်ညါဘၣ်. ဒီးတၢ်ဂ့ၢ်ဝဲအံၤ မ့မ့ၢ်ဒ်သိးဒီးတၢ်ကစီၣ်ကွဲးဝဲဒၣ်လၢအကတၢၢ်န့ၣ်ဒုး တမ့ၢ်တၢ်လၢအကဲထီၣ်သးဆိကတၢၢ်တဘျီဘၣ် လၢအပူၤကွံာ်တၢ်ဒ်အံၤအိၣ်လံစ့ၢ်ကီး. အဃိသတးဒီးန့ၣ်ဒီး မၤတဘၣ်ဘၣ် အဝဲအံၤမ့ၢ်ကဒီးဝဲဒၣ် တၢ်ဆီၣ်သနံး ဒုၣ်ဒါပယီၤလၢကျဲတဘိစ့ၢ်ကီး အခိၣ်အနၢ်ဟဲတဂၤဂၤလီၤမၢ် တနံၤမ့ၢ်လီၤမၢ်တဂၤ ခံနံၤလီၤမၢ်တဂၤ တလါလီၤမၢ်တဂၤ တနွံလီၤမၢ်တဂၤ ယံာ်ထီၣ်ယံာ်ထီၣ် အပှၤမ့ၢ်ဘၣ်ဟဲလီၤက့ၤမူဒါလၢဃိၣ်သၢဖျၢၣ်ပှၤဟဲတဘူၣ်လၢၤဘၣ်. အံၤန့ၣ်ဃိၣ်သၢဖျၢၣ်ဒ်လီၤ မ့မ့ၢ်ဘၣ်ဖုးဃိၣ်သၢကယၤဒုးဘျးလံဝဲန့ၣ် ဟဲတုၤတလီၤမၢ် ဟဲတုၤတလီၤမၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢတနၤညါအံၤ ဘၣ်တၢ်ကွဲးဖျါထီၣ်ဝဲဒၣ်လၢ KIC ဒီးယဟံးန့ၢ် ဒီးယဟဲဖးဂုာ် တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.